နံၤလၢအဂ့ၤကိးဂၤဒဲးနီၤ. အဝဲတနံၤညါအံၤန့ၣ် မ့ၢ်ဝဲဒၣ် ကစၢ်ခရံာ်ဂဲၤဆၢထၢၣ်မၤနၢၤက့ၤတၢ်သံ, ဒီးယသ့ၣ်နီၣ်ဘၣ်လၢ ယတၢ်အိၣ်မူပူၤန့ၣ်မး တၢ်ခံဘျီတဘျီလၢယဟ့ၣ်ဘၣ်တၢ်ကစီၣ်လၢအဝဲဒၣ် အဝဲခရံာ်ဖိပှၤမူဖိမုၢ်နံၤနီၤ. မ့ၢ်တၢ်ဘၣ်ဆၣ်ဘၣ်တီၤဧါ, မ့တမ့ၢ်ဘၣ်ဘၣ် ကစၢ်ယွၤကတဲာ်ကတီၤတၢ်န့ၣ် ယတနၢ်ပၢၢ်ဘၣ်မးနီၤ. အဝဲညီနုၢ်န့ၣ်နီၤ မ့ၢ်ဘၣ်လၢခရံာ်ဖိပှၤမုၢ်နံၤန့ၣ် ယဲယဟ့ၣ်တၢ်ကစီၣ်တပူၤဘၣ်ဘၣ်လဲၣ်. အဝဲဒၣ်တဘျီဘျီန့ၣ် အဝဲဒၣ် လီၤဂာ်ယၤသိးလၢအဝဲဒၣ် ပှၤသးပှၢ်တဖၣ်မၤသးဒ်သိး ဆၢစံးသီၣ်ခရၣ်ခရၣ်မးနီၤ. ပလီၤဂာ် အဝဲပတဲနာ်က့န့ၣ် ယလဲၣ် ပတၢ်အိၣ်မူန့ၣ် တလၢထီၣ်ပှဲၤထီၣ်ဘၣ်မးနီၤ. အဝဲလၢအပူၤကွံာ်တဘျီသ့ၣ်ဒ်အံၤလီၤ. တမ့ၢ်လၢယကစၢ်ဒၣ်ဝဲယဘၣ်အဝဲဒၣ် ဟ့ၣ်ဂံၢ်ဟ့ၣ်ဘါလၢအဝဲဒၣ် တၢ်ဆၢကတီၢ်လၢလါ November သရၣ်စၢဒ့လီၤ. ပသရၣ်ဒိၣ်စၢဒ့န့ၣ် အဝဲ အကတဲယၤ တၢ်တဘျီညါအံၤနာ်က့န့ၣ် ဒ်အံၤသ့ၣ်လီၤ အဝဲတဲယၤမးနီၤ. ယဆိကမိၣ်လၢယမၤတၢ်လဲၣ်န့ၣ် တကဲထီၣ်ဘၣ်မး ယကိးဒံးက့ၤဝဲန့ၣ်လီၤ. နာ်က့ ယသ့ၣ်ညါလၢမ့ၢ်ဝဲလၢကစၢ်ယွၤ အဝဲဒၣ်ဟ့ၣ်ယၤတၢ်ခွဲးတၢ်ယာ်နီၢ်နီၢ်လၢယကဘၣ်မၤန့ၣ်လီၤ. ဖဲ ယဲန့ၣ် ယမ့ၢ်တၢ်တဖီခိၣ်မး ယသးတနီၤ ယသး နသးမ့ၢ်တနီၤဝဲ နတဲန့ၣ် တလဲၤလၢအဂ့ၢ်အဝီလၢၤဘၣ်နီၤ. တၢ်ကတိၤလၢနကတီၤပာ်ဘၣ်န့ၣ် အလီၤမၢ်လၢကၠီဖံက့ အဟဲထီၣ်က့ၤ တဲန့ၣ် ဝဲလဲၤလၢအခိၣ်တကုာ်ခံတကုာ်တဘျီဘျီန့ၣ် တၢ်ကတိၤတဖၣ်န့ၣ် တဲအီၤခံဘျီသီဘျီမးနီၤ. အဃိန့ၣ် အဝဲဒၣ် အပူၤကွံာ်စှၤဂီၤသီန့ၣ် ယဖိလၢအဆံးတဂၤန့ၣ် အဝဲအိၣ်တဆူၣ်ဘၣ်. တုၤခဲသ့ၣ်အဝဲအိၣ်တဆူၣ်ဒံးဘၣ်မးနီၤ. အဝဲအိၣ်တဆူၣ်ဘၣ်န့ၣ် ယမံတဘျဲဘၣ်မးနီၤ. ယမံတဘျဲဘၣ်နာ်က့န့ၣ် တၢ်လၢယၤန့ၣ် ယမံမ့ၢ်တဘျဲဘၣ်နာ်က့မ့ၢ်န့ၣ်မး တၢ်အီၣ်တၢ်အီန့ၣ်မး နုာ်လီၤန့ၣ် အပိာ်မးလီၤ. တနံၤန့ၣ်သၢဘျီတဘျီန့ၣ် တပာ် ပိာ်မးလီၤမးနီၤ. ခီဖျိတၢ်အီၣ်တၢ်နုာ်လီၤအဃိန့ၣ် ယမၤတၢ်ကဲ ယအိၣ်ကဲမးနီၤ. အဖဲစှၤဂီၤသီန့ၣ် ယမၤတၢ်ယခိၣ်နူာ်န့ၣ် အဝဲ freeze အသးမးနီၤ. ယအိၣ်ယကလဲၤဟံးတၢ်တခါ ယလဲၤတကၢၢ်လဲၣ် ဘၣ်တတုၤလၢယကလဲၤဟံးတၢ်လီၤဒီး ယကဟဲဟံးတၢ်မနုၤလဲၣ် တနီၤယဘၣ် ယကဟဲက့ၤအိၣ် အီ ယကဟံးန့ၢ်ယဖိအဝဲအကသံၣ်. အဃိန့ၣ် တၢ်တသီခံသီန့ၣ် ဘၣ်ဒီးခီဖျိလၢပှၤကညီတဂၤ အဝဲမ့ၢ်တဘျဲဘၣ် ယဟံးထီၣ်ယထီၣ်လီၤ မၤသးယလဲၣ် အခိၣ်နူာ်န့ၣ် အမၤတၢ်တဘၣ်ဂံၢ်ဘၣ်ဘါမး အကစၢ်နာ်က့လဲၤနာ်က့န့ၣ်နီၤ. အဝဲတချုးဒံးလၢအဝဲပကလဲၤဒံးလၢ တၢ်နၢ်ဟူကစၢ်ယွၤကလုၢ်ကထါဘၣ်န့ၣ် ကဘါထုကဖၣ်ဖုၣ်ကိာ်မးနီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢနဟ့ၣ်ပှၤတၢ်ဆၢကတီၢ် ဃံလၤလၢဆၢကတီၢ်နၣ်ရံၣ်ခဲအံၤလၢပကနၢ်ဟူဘၣ်နကလုၢ်ကထါ, ဒီးတနံၤညါအံၤတၢ်စံးတၢ်ကတိၤ ကစၢ်ယွၤကလုၢ်ကထါလၢယကတဲအံၤ ယဖှူယၤလၢနသးစီဆှံ, ဒီးယွၤသးစီဆှံကတိၤတၢ်ခီဖျိလၢယၤ ဒီးကကဲထီၣ်ဝဲတၢ်ဂံၢ်တၢ်ဘါ ကဲထီၣ်ဝဲတၢ်ဆိၣ်ဂ့ၤ, ကဲထီၣ်ဝဲတၢ်ဘျုးတၢ်ဖှိၣ်လၢ ပှၤဂီၢ်မုၢ်လၢအနၢ်ဟူတၢ်လၢဆၢကတီၢ်နၣ်ရံၣ်ခဲအံၤ, ဒီးကမၤပှဲၤက့ၤပသးလၢယွၤသးစီဆှံကိးဒံနီၢ်ဂၤဒဲးတက့ၢ် လၢကစၢ်ယ့ၣ်ၡူးခရံာ်မံၤသ့လီၤကစၢ်ယွၤဧၢ. တနွံညါန့ၣ်ဒ် တနွံညါတဘ့ၣ်အမးနီၤ တလါညါဒ်န့ၣ် ဒ်အမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိ ပဝဲဒၣ်ပမိၢ်ပပၢ်လၢညါနီၤ လၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဒိးထီၣ်ဝဲဒၣ်ခရံာ်ဖိဟံၣ်ဖိဃီဖိ အဝဲဒၣ်အလါန့ၣ်နီၤ. ယဆိကမိၣ်ဝဲ သ့ၣ်ညါဝဲဒၣ်လၢကမ့ၢ်ဝဲဒၣ်တၢ်လၢအရ့ဒိၣ် ဒီးတၢ်လၢအလီၢ်အိၣ်အဃိန့ၣ်ဒီး အဝဲသ့ၣ်ဒိးထီၣ်ဝဲဒၣ်န့ၣ်လီၤ. အဝဲဒၣ်တနံၤညါအံၤန့ၣ် အဝဲတၢ်ဂ့ၢ်လၢယဃုထၢန့ၣ်နီၤ ဟံၣ်လၢအမုာ်လၢအဘၣ်ဆိၣ်ဂ့ၤနီၤ, ဟံၣ်လၢအမုာ်လၢအဘၣ်ဆိၣ်ဂ့ၤ. ပကကွၢ်ဖဲလံာ်ဧ့ၤဘြံၤအဆၢဒိၣ် 3 အဆၢဖိ 7 န့ၣ်နီၤ. လံာ်ဧ့ၤဘြံၤအဆၢဒိၣ် 3 အဆၢဖိ 7 န့ၣ်, အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်တဂၤန့ၣ် မ့ၢ်ယွၤလီၤ. ပှၤလၢအဒုးကဲထီၣ်ဟံၣ်န့ၣ် လံာ်စီဆှံတဲပှၤလၢမ့ၢ်ဒၣ်ယွၤ, တၢ်ခဲလၢာ်လၢဟဲကဲထီၣ်လၢမူခိၣ်အဖီလာ်ဒီးဟီၣ်ခိၣ်အဖီခိၣ်န့ၣ် မ့ၢ်ဒၣ်ကစၢ်ယွၤလီၤ. ဖဲလံာ်ထါစံးထီၣ်ပတြၢၤ 126 အဆၢဖိ 1 န့ၣ် တဲဘၣ်ပှၤလၢ ယဲၢ်ပှၤလၢအပျဲၢ်ယွၤဒီးကိးပျဲၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဆၢကတီၢ်မုၢ်မဆါတနံၤညါအံၤန့ၣ် ပဟဲအိၣ်ဘၣ်လၢစိၤနံၣ်စိၤအဝဲအံၤန့ၣ်လီၤ. တၢ်လၢအတၤဒၣ်ဒီးပဝဲဒၣ်ပှၤခရံာ်ဖိ လီၤဆီဒၣ်ပှၤလၢအစူၢ်က့ၤနာ်က့ၤတၢ်ဖိန့ၣ် အါဒိၣ်မးန့ၣ်လီၤ. ပမ့ၢ်က့ၤကွၢ်ကဒါက့ၤ ပမိၢ်ပပၢ်ဖံဖုလၢပဒူသဝီလၢပနီၢ်ဆံးခါလၢညါလံၤလံၤန့ၣ်လီၤ. ဖဲပပှၤကလုာ် ပှၤကညီ ပှၤစူၢ်က့ၤနာ်က့ၤတၢ်ဖိလီၤဆီဒၣ် တအိၣ်ကျဲကျီအသးဒီးကလုာ်ဂၤ, တအိၣ်ကျဲကျီအသးဒီးပှၤဂုၤပှၤဂၤဘၣ်န့ၣ်လီၤ. ပပှၤကညီဖိနီၤ လီၤဆီဒၣ်ပပှၤကညီဖိသ့ၣ်တဖၣ်န့ၣ် အတၢ်နီၤဖးလၢနီၢ်ဒီမိၢ်ဝၤန့ၣ် အဝဲဒၣ်အစှၤဒိၣ်မးလီၤ. ဘၣ်ဆၣ်မုၢ်တနံၤလၢပဟဲတုၤက့ၤလၢထံဆၢကီၢ်ဆၢ ပအိၣ်ကျဲကျီဘၣ်က့ၤဒီးကလုာ်ဂၤလၢအမ့ၢ်ဝဲဒၣ်ယိၤမ့ၢ်ဂ့ၤ ဒီးကလုာ်ဒူၣ်အဂၤမ့ၢ်ဂ့ၤန့ၣ် ပထံၣ်လၢ အဝဲဒၣ် ပပှၤကညီဖိ လီၤဆီဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်နီၤ ဟံၣ်ဖိဃီဖိလီၤဖးန့ၣ် အနီၣ်ဂံၢ်အါထီၣ်ဝဲဒၣ်လီၤ. တုၤလၢပတုၤလၢကီၢ်ချၢတဘျီမးနီၤ အဝဲန့ၣ် အနီၣ်ဂံၢ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဝဲအမ့ၢ်တၢ်တခါလၢ အဝဲအတၤဒၣ်ဒီးနၤဒီးယၤလၢမုၢ်မဆါတနံၤညါအံၤလၢလီၤဆီဒၣ်တၢ်ပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လံာ် 1 မိၤၡ့အပူၤန့ၣ်လီၤ. ကစၢ်ယွၤန့ၣ်တ့လီၤဝဲဒၣ် ပိာ်မုၣ်ဒီးပိာ်ခွါလီၤ. မုၢ်တနံၤလၢကစၢ်ယွၤပာ်ဃုာ်ဝဲဒၣ်ပိာ်မုၣ်ဒီးပိာ်ခွါန့ၣ် ကစၢ်ယွၤဆိၣ်ဂ့ၤဝဲဒၣ်န့ၣ်လီၤ. ဟံၣ်လၢကစၢ်ယွၤဆိၣ်ဂ့ၤန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤနီၤ. ဟံၣ်လၢကစၢ်ယွၤဆိၣ်ဂ့ၤန့ၣ် မ့ၢ်ဟံၣ်လၢအမုာ်ဝဲဒၣ်န့ၣ်လီၤ. လၢဆၢကတီၢ်မုၢ်မဆါတနံၤညါအံၤန့ၣ် ဟံၣ်န့ၣ် အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဘၣ်မနုၤဃိလဲၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဆီတလဲက့ၤဝဲ nature အတၢ်အိၣ်သးလီၤ. ဖိသ့ၣ်တဖၣ်န့ၣ် ဆီတလဲက့ၤဝဲကစၢ်ယွၤအတၢ်ဖံးတၢ်မၤ ကစၢ်ယွၤအတၢ်ရဲၣ်တၢ်ကျဲၤန့ၣ်လီၤ. ဟံၣ်ခဲခဲအံၤန့ၣ် တအိၣ်လၢမိၢ်ဒီးပၢ်လၢၤဘၣ်. ဟံၣ်တနီၤန့ၣ် တအိၣ်လၢပၢ်ဒီးမိၢ်လၢၤဘၣ်. ဟံၣ်တနီၤအိၣ်ဝဲထဲမိၢ်ခံဂၤလၢာ်, ဟံၣ်တနီၤန့ၣ် အိၣ်ဝဲဒၣ်ပၢ်ခံဂၤလၢာ်လီၤ. ပဝဲလၢပှၤနီၢ်ဒိၣ်သ့ၣ်တဖၣ် ယမ့ၢ်တဲအီၤဒ်န့ၣ် ပနၢ်ပၢၢ်ဝဲဒၣ်လၢမုၢ်မဆါတနံၤညါအံၤန့ၣ်လီၤ. အဃိန့ၣ် မ့ၢ်တၢ်လၢအထီဒါဝဲဒၣ် အဝဲဒၣ် nature တကးဘၣ်န့ၣ် မ့ၢ်တၢ်လၢအထီဒါဝဲဒၣ်ကစၢ်ယွၤအတၢ်ဘၣ်အသးန့ၣ်လီၤ. လၢပပှၤကလုာ်လၢညါဒၣ်လဲာ်န့ၣ် အဝဲသ့ၣ်ဟံးဃာ်ဝဲဒၣ်လၢ မါတဂၤဝၤတဂၤန့ၣ်လီၤ. မ့ၢ်တၢ်လၢအဘၣ်လိာ်သးလံာ်စီဆှံဒိၣ်မးလၢ မါတဂၤဒီးဝၤတဂၤအဖီခိၣ်န့ၣ်လီၤ. ပမ့ၢ်ပကထံၣ်ဘၣ်လီၤပမိၢ်ပပၢ်လၢညါဒၣ်လဲာ်န့ၣ် အဝဲသ့ၣ်မ့ၢ် တၢ်ဂ့ၢ်ကီမ့ၢ်အိၣ်လၢဟံၣ်ပူၤဒၣ်ကယၢၤနီၤ, သးလၢကအိၣ်ထီၣ်လၢကပာ်တ့ၢ်ဝၤ, သးကလၢကအိၣ်ထီၣ်လၢကပာ်တ့ၢ်မါန့ၣ် မ့ၢ်တၢ်လၢအစှၤဒိၣ်မးန့ၣ်လီၤ. ဘၣ်မနုၤအဃိလဲၣ်, ပပှၤကလုာ်မ့ၢ်ပှၤလၢအအဲၣ်တၢ်တီတၢ်လိၤ, တအိၣ်ခုးဒီးကလုာ်အဂၤဘၣ်, တအိၣ်ဘံဘူဆၢသီလိာ်သးဒီး ပှၤဂုၤပှၤဂၤဒီးတမၤထွဲဒ်သိးပှၤဂုၤပှၤဂၤအခံသ့ၣ်တဖၣ်န့ၣ်လီၤ. မုၢ်တနံၤလၢပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဃုာ်ဒီးအဝဲဒၣ် ပှၤအဂုၤအဂၤသ့ၣ်တဖၣ်န့ၣ် အဝဲသ့ၣ်လူၤဒီးဘါဝဲဒၣ်ကလုာ်အဂၤသ့ၣ်တဖၣ် အတၢ်ဘူၣ်တၢ်ဘါ, မၤဒ်ကလုာ်အဂၤသ့ၣ်တဖၣ်အတၢ်ဖံးတၢ်မၤအသိးန့ၣ် လံာ်စီဆှံသိၣ်လိပှၤစ့ၢ်ကီးန့ၣ်လီၤ. အဝဲအံၤမ့ၢ်စ့ၢ်ကီးတၢ်တခါလၢပအိၣ်ဃုာ်ပအိၣ်ဘံဘူ, ပမ့ၢ်တပလီၢ်ဘၣ်ပသူၣ်ပလီၢ်ပသးန့ၣ် ပလုၢ်ပလၢ်လၢမ့ၢ်ဝဲဒၣ်ပှၤကညီမ့ၢ်ဂ့ၤ, ပလုၢ်ပလၢ်လၢမ့ၢ်ဒၣ်ထူဖိယွၤဖိမ့ၢ်ဂ့ၤန့ၣ် ကလီၤမၢ်သဒၣ်ကွံာ်ဘၣ်န့ၣ်လီၤ. တၢ်ဂ့ၢ်သၢမံၤလၢပအဲၣ်ဒိးမၤလိတနံၤလၢမုၢ်တနံၤညါန့ၣ် တၢ်ဂ့ၢ်အိၣ်ဝဲဒၣ်သၢမံၤ, တၢတမံၤန့ၣ်မ့ၢ်ဒၣ်ဝၤမူဒါန့ၣ်လီၤ. ပကကွၢ်သကိးဖဲလံာ်ကလီးစဲ အဆၢဒိၣ် 3 အဆၢဖိ 19 အပူၤန့ၣ်, လံာ်ကလီးစဲ အဆၢဒိၣ် 3 အဆၢဖိ 19 အပူၤန့ၣ် တဲဘၣ်ပှၤဒ်အံၤ, ပိာ်ခွါသ့ၣ်ဧၢ, အဲၣ်သုမါတက့ၢ်, ဒီးသုတပာ်ဒူသုသးလၢအလိၤတဂ့ၤ. ပိာ်ခွါသ့ၣ်ဧၢ, အဲၣ်သုမါတက့ၢ်, ဒီးသုတပာ်ဒူသုသးလၢအလိၤတဂ့ၤ. ခံတီၤတတီၤန့ၣ် လၢလံာ်အ့းဖ့းစူး အဆၢဒိၣ် 6 အဆၢဖိ 7 အပူၤန့ၣ်, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ, မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီဒီးတၢ်သိၣ်ဃီၣ်သီဃီၣ်အပူၤန့ၣ်တက့ၢ်. ဝၤ ပိာ်ခွါလၢအမ့ၢ်ဝဲဒၣ်ဟံၣ်ခိၣ်လၢကစၢ်ယွၤတ့လီၤဝဲဒၣ်ပှၤကညီအဆိကတၢၢ်တဂၤလၢ ဟီၣ်ခိၣ်ချၢ ပမ့ၢ်ကွၢ်က့ၤလၢအခီၣ်ထံးန့ၣ် မ့ၢ်ဒၣ်ပိာ်ခွါ, မ့ၢ်ဝဲဒၣ်ပှၤဆိကတၢၢ်တဂၤန့ၣ် မ့ၢ်ဒၣ်ပိာ်ခွါလီၤ. ဖဲန့ၣ်ကစၢ်ယွၤတ့လီၤအီၤဝံၤအဆၢကတီၢ်န့ၣ် ကစၢ်ယွၤထံၣ်ဝဲတၢ်တလၢတပှဲၤဒံးဘၣ်, တၢ်လၢ တၢ်တဝံၤဝဲဖဲန့ၣ်ဒံးဘၣ်. ပိာ်ခွါတဂၤအံၤ မ့မ့ၢ်ကစၢ်ယွၤတ့လီၤအီၤဆိကတၢၢ်ဒီးဟ့ၣ်အီၤတၢ်စိတၢ်ကမီၤတၢ်ကယၢၤ, ဘၣ်ဆၣ်အဝဲလိၣ်ဘၣ်ဒံးပှၤလၢကမၤစၢၤအီၤလၢမ့ၢ်ဒၣ်ပိာ်မုၣ်န့ၣ်လီၤ. အဃိန့ၣ်ကစၢ်ယွၤဟ့ၣ်ဝဲဒၣ် ဟ့ၣ်စိဟ့ၣ်ကမီၤဝဲဒၣ်ပိာ်ခွါသ့ၣ်တဖၣ်, ဟ့ၣ်စိဟ့ၣ်ကမီၤဝဲဒၣ်ဟံၣ်ခိၣ်သ့ၣ်တဖၣ်လၢ ကဆှၢဝဲဒၣ်ဟံၣ်ဖိဃီဖိ, ကကဲထီၣ်ဝဲဒၣ်ပှၤလၢဟံၣ်မုၢ်ဟံၣ်နၤလၢဟံၣ်အပူၤန့ၣ်လီၤ. အဃိန့ၣ် မုၢ်တနံၤလၢကစၢ်ယွၤတ့လီၤဝဲဒၣ် စီၤအၤဒၣ်ဝံၤလီၢ်ခံန့ၣ် ကစၢ်ယွၤတဲအီၤလၢ နအိၣ်ဒီးတၢ်စိတၢ်ကမီၤလၢနကပၢဝဲဒ့ၣ်ကညးသ့ၣ်တဖၣ်, ဆၣ်ဖိကီၢ်ဖိကိးမံၤဒဲးလၢကစၢ်ယွၤတ့လီၤအီၤအံၤန့ၣ် ပှၤကညီအိၣ်ဝဲဒၣ် တၢ်အိၣ်ဝဲဒီးအစိကမီၤလၢကယုၢ်န့ၢ်ဝဲအမံၤ, ဒီးကကွၢ်ထွဲဝဲဒၣ်န့ၣ်လီၤ. အဝဲမ့ၢ်ဒၣ်ပိာ်ခွါသ့ၣ်တဖၣ်လၢကစၢ်ယွၤဟ့ၣ်အီၤ, ဒီးပဘၣ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. တုၤလၢပကဲထီၣ်ဟံၣ်ခိၣ် တုၤလၢပကဲထီၣ်အခိၣ်န့ၣ် တမ့ၢ်ဝဲဒၣ်လၢ ပကဘၣ် အဝဲဒၣ်ဟံးစိဟံးကမီၤစ့ၢ်ကီးဘၣ်. မ့မ့ၢ်တခီန့ၣ် ကစၢ်ယွၤတဲ ပဘၣ်အဲၣ်ပမါ, ပဘၣ်အဝဲဒၣ်အဲၣ်အီၤဒ်ကစၢ်ယွၤအဲၣ်ဝဲဒၣ်ခရံာ်ဒီးတၢ်အိၣ်ဖှိၣ်. ဘၣ်မနုၤအဃိလဲၣ် လၢပဝဲ ပမ့မ့ၢ်ဒၣ်ဝဲပိာ်ခွါသ့ၣ်တဖၣ် ပမ့ၢ်ဒၣ်လဲၤဟံၣ်ခိၣ်န့ၣ် ပှၤအိၣ်လၢပခိၣ်န့ၣ်လၢမ့ၢ်ဒၣ်ကစၢ်ယွၤန့ၣ်လီၤ. အဃိန့ၣ် ကစၢ်ယွၤန့ၣ်မ့ၢ်ဝဲဒၣ်ပခိၣ်လၢပကဆှၢဝဲဒၣ် အဝဲဒၣ်ပဟံၣ်ဖိဃီဖိအံၤန့ၣ်လီၤ. အဃိန့ၣ် အဝဲဒၣ်ပၢ်န့ၣ်အိၣ်ဒီးမူဒါဒိၣ်မးလၢအဝဲဒၣ် ကဆှၢဝဲဒၣ်အဖိသ့ၣ်တဖၣ်န့ၣ်လီၤ. ကစၢ်ယွၤသိၣ်လိဝဲဒၣ်ပၢ်, ကစၢ်ယွၤဟ့ၣ်ဂံၢ်ဟ့ၣ်ဘါဝဲဒၣ်ပၢ်နီၤ. ပၢ်သ့ၣ်တဖၣ်န့ၣ် အဂံၢ်အဘါလီၤဆီနီၤ. အဂံၢ်အဘါန့ၣ်လီၤဆီတမ့ၢ်ဒ်ပဝဲဒၣ်မိၢ်သ့ၣ်တဖၣ်လၢနီၢ်ခိန့ၣ်လီၤ. အဝဲဒၣ်ပှၤကွၢ်ဖိသံ ပှၤတၢ်ကွဲးအိၣ်ဝဲဒၣ်တခါနီၤ တဲဝဲဒၣ် တၢ်လၢပၢ်န့ၣ်မ့ၢ်နီၤ အဝဲမ့ၢ်တ ကၠီၤဝဲဒၣ်အဖိလၢအဟၢဖၢပူၤဒ်သိးမိၢ်သ့ၣ်တဖၣ်ကၠီၤဘၣ်ဆၣ်သနာ်က့နီၤ ထီဘိန့ၣ် အဝဲကၠီၤဝဲဒၣ်ဖိသ့ၣ်တဖၣ်လၢအသးဒီဖျၢၣ်ညါန့ၣ်လီၤ. ပၢ်သ့ၣ်တဖၣ်န့ၣ်နီၤ အဝဲဒၣ်မ့ၢ်တ လၢဖိသ့ၣ်တဖၣ်ကအိၣ်မူအိၣ်ဂဲၤဒီးဖိသ့ၣ်တဖၣ်အတၢ်ဒိၣ်ထီၣ်ထီအဂီၢ်န့ၣ် မ့ၢ်တ အနုၢ်ထံမ့ၢ်တလီၤကၠီၤဘၣ်ဆၣ်သနာ်က့န့ၣ် အကပၢၤကဝီၤန့ၣ် လီၤဝဲဒၣ်လၢဖိအဂီၢ်န့ၣ်ထီဘိန့ၣ်လီၤ. အဃိန့ၣ် ပသ့ၣ်ညါဝဲဒၣ်လၢပၢ်သ့ၣ်တဖၣ်န့ၣ် အိၣ်ဝဲဒၣ်မူဒါထီဘိလၢဖိသ့ၣ်တဖၣ်အဖီခိၣ်တကးဘၣ်န့ၣ် လၢတၢ်ဆှၢဒုးဒိၣ်ထီၣ်ဝဲဒၣ်ဖိမုၣ်ဖိခွါ ဒီးတၢ်ကွၢ်ထွဲဟံၣ်ဃီတဖျၢၣ်အံၤန့ၣ် ကဂ့ၤအဂီၢ်န့ၣ်နီၤ အဝဲဒၣ်အခိၣ်လၢမ့ၢ်ဒၣ်ကစၢ်ခရံာ်န့ၣ် ကဘၣ်ပၢတၢ်စ့ၢ်ကီးလၢအပူၤထီဘိန့ၣ်လီၤ. ခံခါတခါန့ၣ် မါမူဒါလၢယွၤဟ့ၣ်အီၤ, မါစ့ၢ်ကီးန့ၣ်အိၣ်ဒၣ်ဒီးမူဒါန့ၣ်လီၤ. မါန့ၣ်မ့ၢ်ဝဲဒၣ်တၢ်လၢတၢ်ပှဲၤစ့ၢ်ကီးလၢဟံၣ်ပူၤန့ၣ်လီၤ. ယထံၣ်လၢသရၣ်အိၣ်တဂၤန့ၣ် အဝဲန့ၣ် ကဲဝဲဒၣ်ပှၤသူဖံးဖိ, တဘျီဘျီန့ၣ် ယကွၢ်အီၤန့ၣ် တဘျီဘျီန့ၣ် ယထံၣ်စ့ၢ်ကီးလၢအဝဲကဲထီၣ်ဝဲဒၣ်ပှၤလၢအစံၣ်တဲၤတဲလီၤတၢ်စ့ၢ်ကီးလီၤ. ယဆိကမိၣ်န့ၣ် အဝဲမ့မ့ၢ်ဝဲဒၣ်ပှၤတဂၤလၢ အမၤတၢ်မၤလၢ ဒ်လဲၣ် အဝဲမၤတၢ်မၤလၢနီၢ်ခိအတၢ်မၤဘၣ်ဆၣ်သနာ်က့န့ၣ် လၢသူၣ်လၢသးတကပၤန့ၣ် အဝဲကမ့ၢ်စ့ၢ်ကီးပှၤတဂၤလၢ ပလဲၤအဖး အဲၣ်ကစၢ်ယွၤစ့ၢ်ကီးမးနီၤ. အဝဲတဲဝဲဒၣ်တၢ်လၢမုၢ်မဆါတနံၤအံၤန့ၣ် ဟီၣ်ခိၣ်သိၣ်လိပှၤဒ်လဲၣ်, လၢဟံၣ်ပူၤန့ၣ် မါန့ၣ်ကဘၣ်မ့ၢ်ဒၣ် 50, ဝၤန့ၣ်ကဘၣ်မ့ၢ် 50 လီၤ. မါမ့မ့ၢ် 50, ဝၤမ့မ့ၢ် 50, အတၢ်ခွဲးတၢ်ယာ်အိၣ်လၢဟံၣ်ပူၤန့ၣ် ဟံၣ်တဖျၢၣ်န့ၣ်ကမုာ်လီၤ. အဝဲတဲ မ့မ့ၢ်သးဝဲန့ၣ် သးတဲသုဒ်လဲၣ်, သးအဲၣ်ဒိးဟ့ၣ်ကူၣ်ဒ်လဲၣ်မး. ခီပညီလၢအဝဲတဂၤတၢ်ဟ့ၣ်ကူၣ်ဟ့ၣ်ဖးအဖီခိၣ်လီၤမးနီၤ. မ့မ့ၢ်လၢဟံၣ်တဖျၢၣ်အပူၤန့ၣ် ပိာ်ခွါန့ၣ်ကဘၣ်မ့ၢ်ဒၣ် 15% လီၤ, ပိာ်မုၣ်န့ၣ်ကဘၣ်မ့ၢ်ဒၣ် 85% လီၤ. ဘၣ်မနုၤအဃိလၢသးတဲအီၤဒ်န့ၣ်လဲၣ်, နကဲဝၤတဂၤ နလဲၤတၢ်မၤဒီးနဟဲက့ၤ နန့ၢ်စ့ နဟ့ၣ်လီၤလၢနဖိနမါလီၤ. ဘၣ်ဆၣ်မါတဂၤလၢဟံၣ်ပူၤတခီမး ပှၤလၢကဘၣ်ဟ့ၣ်ဝဲတၢ်အဘ့ တနွံညါန့ၣ် ကဘၣ်ဟ့ၣ်ကါန့ၣ်လၢပှဲၤသီလဲၣ်, အဝဲဒၣ်န့ၣ် insurance လၢပှဲၤသီလဲၣ်, ထံဖဲလဲၣ်, မ့ၣ်အူကွံာ်ဖဲလဲၣ်, ဖိတဂၤအံၤအီၣ်တၢ်မနုၤလဲၣ်, ဖိတဂၤအံၤန့ၣ် အဝဲဒၣ်န့ၣ် လဲၤထီၣ်ကၠိန့ၣ် လိၣ်ဘၣ်တၢ်မနုၤလဲၣ်, ဒီးဖိတဂၤအံၤန့ၣ် အဝဲဒၣ်မ့ၢ်ဆါ မ့ၢ် အဝဲဒၣ်ကဘၣ်မၤတၢ်ဝဲန့ၣ် လိၣ်ဘၣ်တၢ်မနုၤလဲၣ်န့ၣ် မါဂဲၤခဲလၢာ်လီၤ. အဃိန့ၣ်တဲဒၣ် ဒီးပှၤလၢအသ့ၣ်ညါဝဲဒၣ် ဖိန့ၣ်မ့ၢ်အိၣ်ယဲၢ်ဂၤန့ၣ် ဖိတၢတဂၤန့ၣ် အဝဲဒၣ်အလုၢ်အလၢ်သကဲးပဝးဒ်လဲၣ်, ဒီးအဝဲစဲးတၢ်မနုၤလဲၣ်, ဒီးတၢ်လၢအဝဲတစဲးဝဲဘၣ်မနုၤလဲၣ်န့ၣ် နသံကွၢ်ဘၣ်သ့ၣ်အပၢ်န့ၣ် တသ့ၣ်ညါခဲလၢာ်ဘၣ်နာ်က့, ပှၤလၢအသ့ၣ်ညါခဲလၢာ်မ့ၢ်ဒၣ်အမိၢ်တဂၤလီၤ. အဃိန့ၣ် သးဝဲသးတဲသုလၢ မါန့ၣ်အတၢ်ခွဲးတၢ်ယာ် မါန့ၣ်အစိကမီၤဘၣ်အိၣ် 85% လၢဟံၣ်ပူၤ တဲဝဲဒၣ်. အဝဲတဲဒၣ်မး ဘၣ်မနုၤလဲၣ် သးဝဲန့ၣ် သးဟ့ၣ်ဝဲသးမါတၢ်ခွဲးတၢ်ယာ်န့ၣ် 85% မး, သးဝဲန့ၣ်သးဟံး 15% လၢ တၢ်သးခုလီၤ. ဘၣ်မနုၤအဃိလဲၣ် သးမါန့ၣ် မ့ၢ်ဒၣ်တၢ်လၢတၢ်ပှ့ၤလၢသးအဂီၢ်န့ၣ်လီၤ. အဝဲမ့ၢ်အဝဲဒၣ်တဂၤ အတၢ်ဟံးမူဟံးဒါ အတၢ်ဟ့ၣ်ခီဟ့ၣ်နီၤဒီးအတၢ်တူၢ်ဘၣ်ဖးသးလၢဟံၣ်တဖျၢၣ်အပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢလံာ် ကစၢ်ယွၤကလုၢ်ကထါဒုး ဖဲလံာ်အ့းဖ့းစူးအဆၢဒိၣ် လံာ်အ့းဖ့းစူးအပူၤန့ၣ်မးနီၤ, ပကကွၢ်ဖဲလံာ်အ့းဖ့းစူးအပူၤန့ၣ် လံာ်အ့းဖ့းစူးအဆၢဒိၣ် 5, လံာ်အ့းဖ့းစူးအဆၢဒိၣ် 5 အဆၢဖိ 22 န့ၣ်, ပိာ်မုၣ်သ့ၣ်ဧၢ, ပာ်လီၤသုသးလၢသုဝၤအဖီလာ်ဒ်လၢကစၢ်အသိးန့ၣ်တက့ၢ်. တၢ်တဖျၢၣ်အံၤဖးဆါလၢယဝဲန့ၣ် ဆိကမိၣ်သးဒီးတဘျီဘျီဒီး လံာ်စီဆှံတဲ ပာ်လီၤသးလၢဝၤဖီလာ်ဒ်လၢကစၢ်အသိးန့ၣ်တက့ၢ်န့ၣ် တဘျီဘျီန့ၣ် ပာ်လီၤတကဲဘၣ်န့ၣ် အဝဲဒၣ် တဘျီဘျီန့ၣ် လံာ်စီဆှံလၢအဝဲဒၣ်လံာ်တၢ်ကတိၤဒိပူၤန့ၣ်တဲဝဲဒၣ်မး တၢ်ဆီၣ်လီၤသးန့ၣ် အိၣ်ဆိးန့ၢ်တၢ်လၤကပီၤတဘ့ၣ်လီၤ. တၢ်ဆီၣ်လီၤသးခါအိၣ်နီတထံၣ်ဘၣ်န့ၣ် အိၣ်ထဲအထီထီတထံၣ်ဘၣ်ဒီး တုၤလၢတၢ်သးထီထီမ့ၢ်လၢပူၤန့ၣ် တၢ်ကတိၤတဘၣ်န့ၣ် အိၣ်ထဲဒိၣ်လဲၤလဲၤလီၤ. လီၤဝဲမ့မ့ၢ်လၢကျိပတဲလၢကျိဖိဒုတလီၤဘၣ် အိၣ်ထဲအါရံၤကံလဲၤလဲၤလီၤ. တဘျီဘျီန့ၣ် ယတဲ ပတၢ်အိၣ်မူ ယတၢ်အိၣ်မူပူၤန့ၣ်မးနီၤ ယတဲဘၣ်ဘျီယကွၢ် ကစၢ်ယွၤဧၢ တဲ တၢ်ကိးသူၣ်ကိးသး တၢ်ဆီၣ်လီၤသူၣ်ဆီၣ်လီၤသးတဖျၢၣ်န့ၣ် ဟ့ၣ်ဝဲယၤက့ဒီး တအိၣ်ဝဲနီတစဲးစဲးဘၣ်ဘၣ် ယတူၢ်ဘၣ်လၢတဘျီဘျီန့ၣ် တနံၤန့ၣ်ဘၣ်ယၤ ယတူၢ်ဘၣ်မး တနံၤနံၤန့ၣ် ယသးန့ၣ်ထီၣ်ညါအိၣ် အါတမ့ၢ်ယသးလီၤဒံးဧါ ယဆိကမိၣ်နီၤ ဟ့ၣ်လီၤဝဲယၤဒ် အဂၤန့ၣ် နဟ့ၣ်ယၤမ့ၢ်တသ့ဘၣ်န့ၣ် တၢ်တဖျၢၣ်န့ၣ် ဟ့ၣ်ကိးဝဲယၤတထံၣ်ဒီး မ့ၢ်ဟ့ၣ်ကိးယၤဘၣ်ဒီး တုၤလၢယမ့ၢ်သးထီၣ်ဘျီန့ၣ် ထီၣ်လၢယဝၤလိၤလီၤဒီး တုၤလၢယဖိလိၤလီၤ. ယဖိဟဲတဲဒၣ်က့ၤယၤလၢအမုာ်တအိၣ်လၢၤဘၣ်. တၢ်မုာ်တၢ်ယုၢ်တအိၣ်နီတမံၤ တၢ်သူၣ်စူၤသးစူၤမ့ၢ်တအိၣ် တၢ်ကိးသူၣ်ကိးသး တၢ်ဆီၣ်လီၤသးမ့ၢ်တအိၣ်ဘၣ်လၢဟံၣ်ပူၤမး အိၣ်ထဲအခိၣ်လဲၤလဲၤလီၤ. ယဆိကမိၣ်ယဝၤနာ်က့ အိၣ်ဖဲလဲၣ်တနၢၣ်ဒုးတဘၣ်လၢၤဘၣ်. အိၣ်လဲၤန့ၣ်တနၢၣ် အဝဲဒၣ်ကျိလီၤ အိၣ်လဲၤန့ၣ်တနၢၣ်ကျိလီၤလီၤဂၤ ယၤသးလၢကျိဖးဒိၣ်လီၤကီနၢၣ်ဒဲးလီၤ. တဘျီဘျီန့ၣ် မ့ၢ်တၢ်ကီတၢ်ခဲလၢကဆီၣ်လီၤသး နာ်က့ဘၣ်ဃ့န့ၢ်တၢ်လၢကစၢ်ယွၤဒီး တၢ်အံၤ လံာ်စီဆှံဘၣ်ပာ်လီၤသးလၢယွၤအဖီလာ်. ယဆိကမိၣ်ကစၢ်ယွၤအဲၣ် ပဝၤနာ်က့မ့ၢ်မၤဒ်ထူကျဲယွၤကျဲအသိးဒီး မ့ၢ်အဝဲဒၣ်မ့ၢ်အဲၣ်အမါဒ်သိးကစၢ်ယွၤအဲၣ်တၢ်ဖိဒီး ယဆိကမိၣ်ပဝဲနာ်က့ပဆီၣ်လီၤပသးကကဲထံကီးလီၤနီၤ. တဘျီဘျီပဝၤနာ်က့ကဘၣ်ဃ့န့ၢ်တၢ်ဟ့ၣ်ဂံၢ်ဘါလၢကစၢ်ယွၤ တၢ်ဟ့ၣ်ကူၣ်လၢကစၢ်ယွၤလၢ ကသိၣ်လိဒီး အဝဲဒၣ်လဲၣ် အဝဲဒၣ် treat အမါဒ်သိးကစၢ်ယွၤ treat အတၢ်ဖိ အဲၣ်အတၢ်ဖိစ့ၢ်ကီးလီၤ. မ့ၢ်မၤဝဲဒံးဘၣ်ဒီး ယဆိကမိၣ်ဒီး အဝဲဒၣ်ပဝဲလၢအမါနာ်က့ ခီဖျိလၢပကဲတၢ်မၤစၢၤတၢ်ကယၤနာ်က့န့ၣ် ပကဲတၢ်ဂံၢ်တၢ်ဘါတၢ်ကယၤဘၣ်ဘျီန့ၣ် ပဆီၣ်လီၤပသးတကဲစ့ၢ်ကီးဘၣ်နီၤ. အဃိန့ၣ် တမ့ၢ်ထဲပဝၤတဂၤကမၤဒီး ပမါတဂၤကဘၣ်ဆီၣ်လီၤသးထဲပဖီလာ်စ့ၢ်ကီးဘၣ်နီၤ. ပဝဲခံဂၤလီၤန့ၣ် ပဘၣ်မၤဒ်ကစၢ်ယွၤတၢ်တဲအသိးဘၣ်ဒီး တဂၤဒီးတဂၤန့ၣ် ပဆီၣ်လီၤပသးလၢ ပဝဲဒီးဆီၣ်လီၤသးလၢဝၤအဖီလာ်ကကဲဒီး အဝဲဒၣ် ပဝၤစ့ၢ်ကီးန့ၣ် အဝဲဒၣ် ကအိၣ်ဘၣ်တၢ်မုာ်စ့ၢ်ကီးန့ၣ်လီၤ. အဃိအံၤမ့ၢ်တၢ်တခါလၢကစၢ်ယွၤဟ့ၣ်ကူၣ်ဟ့ၣ်ဖး ဟ့ၣ်ဂံၢ်ဟ့ၣ်ဘါပဝဲပိာ်မုၣ်သ့ၣ်တဖၣ်လီၤ. ပအိၣ်ဝဲလၢဟံၣ်ပူၤ ပအိၣ်လၢအဝဲဒၣ်ဟံၣ်တဖျၢၣ်အပူၤန့ၣ်လီၤ. ဖဲမုၢ်ကတၢၢ်သးဝံၣ်တဲဘၣ်ပှၤလၢ ဟံၣ်လၢအမုာ်ကတၢၢ်န့ၣ် မ့ၢ်ခရံာ်ဖိဟံၣ်လီၤ. ယဆိကမိၣ်ဒီး တၢ်သးဝံၣ်တယုၢ်ဒုးတဘၣ်လိာ်သးဒီးယၤနီတစဲးဘၣ်, ယဲတၢ်အံၤခရံာ်ဖိဒုးအဟံၣ်နၤ မ့မ့ၢ်လၢပှၤကိးဝဲတခါမး, နာ်က့မ့ၢ်လၢအကျိၤအကျဲတခါန့ၣ် တဘၣ်နီတထံၣ်ဘၣ်နီၤ. ယအိၣ်အိၣ်ဘၣ်ဘျီ ယတဲဒၣ်ပှၤဒိၣ်ဘၣ်ဒိၣ် ယတဲဒၣ်ယဝၤပှၤဒိၣ်ဘၣ်ဒိၣ် ယအိၣ်ယကနၣ် ဟံၣ်ဃၢၤဘၣ်ပှၤသီၣ်နီတဂၤဘၣ်, ခိၣ်ယၤတဂၤဘၣ် ယကလုၢ်န့ၣ် ဖုကတၢၢ်န့ၣ်, အဃိန့ၣ် ဘၣ်သ့ၣ်သ့ၣ်ပှၤအိၣ်လၢဟံၣ်ဃၢၤဘၣ်န့ၣ် တကဲပှၤခရံာ်ဖိနီတဂၤဘၣ်. အဝဲဒၣ်ဘၣ်သ့ၣ်ပှၤဒ်န့ၣ် တစူၢ်က့ၤနာ်က့ၤကစၢ်ယွၤ အဟံၣ်န့ၣ်ဘၣ်တသီၣ်ဘၣ်နီၤ. ဆိကမိၣ်အလၤလၤလၤ ကစၢ်ယွၤတဲဒၣ် ပဘၣ်ကဲထီၣ်တၢ်ကပီၤဒီး တမ့ၢ်ကဲထီၣ်တၢ်ကပီၤမး ကဲထီၣ်လၢ ယလဲၣ် အဝဲတၢ်ပိၢ်ဖးတဂီၢ်မး ကဲထီၣ်က့ၤတၢ်တံာ်တာ်ဒီးဘျီန့ၣ် ကကဲထီၣ်က့ၤတၢ်တံာ်တာ်လၢပှၤအိၣ်လၢပဟံၣ်ဝဲဟံၣ်အဂီၢ်နီၤ. ပမ့ၢ်တပာ်သူၣ်ပာ်သးလၢကစၢ်ယွၤအပူၤဘၣ်န့ၣ် ပတၢ်အိၣ်မူန့ၣ်နီၤ ပတကဲထီၣ်တၢ်ကပီၤဘၣ် ပတကဲထီၣ်တၢ်ဂံၢ်တၢ်ဘါဘၣ်. ဟံၣ်န့ၣ်တဲလၢအဝဲဒၣ်အမုာ်တဂ့ၤ ဖဲဒၣ် ကၠီၣ်လီၤဘၣ် ပဟဲဂီၤလီၤဘၣ် ခီတခီဘၣ်ဟဲဂီၤလီၤမး. အဃိန့ၣ် အဝဲမ့ၢ်တၢ်ဂ့ၢ်သိၣ်လိပဝဲလၢမိၢ်သ့ၣ်တဖၣ်အဂီၢ်စ့ၢ်ကီးလီၤ. တၢ်သၢခါတခါန့ၣ် မ့ၢ်အဖိသ့ၣ်တဖၣ်အမူဒါလီၤ. တၢ်လၢဟံၣ်ဖိဃီဖိ, ပတဲလၢဟံၣ်ဖိဃီဖိတဖိန့ၣ် ကဘၣ်အိၣ်ဝဲဒၣ်ပၢ်, ကဘၣ်အိၣ်ဝဲဒၣ်လၢမိၢ်, ကဘၣ်အိၣ်ဝဲဒၣ်လၢဖိသ့ၣ်တဖၣ်န့ၣ်လီၤ. ဖိသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤသိၣ်လိပှၤ ဒီးအိၣ်စ့ၢ်ကီးဝဲဒၣ်အမူဒါလီၤ. ဒ်ဟံၣ်တဖျၢၣ် ကစၢ်ယွၤဟ့ၣ်မူဟ့ၣ်ဒါပၢ်ဒီး ဟ့ၣ်မူဟ့ၣ်ဒါမိၢ်ဒီး ဟ့ၣ်ဝဲဒၣ်တၢ်သ့ၣ်ညါလၢဖိစ့ၢ်ကီးန့ၣ်လီၤ. ဖိသ့ၣ်တဖၣ်န့ၣ် ကဘၣ်အိၣ်စ့ၢ်ကီးလၢအမူဒါလၢဟံၣ်ပူၤန့ၣ်လီၤ. ပပၢ်တဂၤလၢဟံၣ်တဖျၢၣ်ပူၤ မ့ၢ်အိၣ်ထဲပၢ်တဂၤဟံးမူဟံးဒါ, မ့ၢ်အိၣ်ထဲမိၢ်တဂၤဟံးမူဟံးဒါန့ၣ် ပတဲအီၤလၢဟံၣ်တဖျၢၣ်န့ၣ် ဟံၣ်လၢဟံၣ်ပှဲၤ ဟံၣ်လၢအဘၣ်ဆိၣ်ဂ့ၤ ဟံၣ်လၢအမုာ်တသ့ဘၣ်နီၤ. အဃိန့ၣ် ဖဲလံာ်ကလီးစဲအဆၢဒိၣ် 3 အဆၢဖိ 20 ပူၤန့ၣ် သိၣ်လိစ့ၢ်ကီးဝဲဖိမုၣ်ဖိသ့ၣ်တဖၣ်လၢ ဖိသ့ၣ်ဧၢ, ဆူသမူသဘၣ်လၢတၢ်ကိးမံၤဒဲးအပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်ဘၣ်ကစၢ်အသးလီၤ. အဃိန့ၣ် မ့ၢ်တၢ်လၢဘၣ်ကစၢ်အသးလၢပကဘၣ်ဆူပမိၢ်ပပၢ်, မ့ၢ်တၢ်ဘၣ်ကစၢ်အသးလၢပကဘၣ်ဒိကနၣ်ပမိၢ်ပပၢ်ကလုၢ်, ဒ်သိးပမုၢ်နံၤမုၢ်သီကထီထီၣ်ကိးတဘ့ၣ်လၢပအိၣ်လၢ ကစၢ်ယွၤဟ့ၣ်လီၤပှၤလၢမုၢ်မဆါန့ၣ်န့ၣ်, တၢ်ယူးယီၣ်မိၢ်ယူးယီၣ်ပၢ်, တၢ်ဒိကနၣ်မိၢ်ဒိကနၣ်ပၢ်န့ၣ် ပဝဲလၢအမ့ၢ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ်ပမူပဒါလၢပဘၣ်မၤစ့ၢ်ကီးန့ၣ်လီၤ. အဃိန့ၣ် တမ့ၢ်ဝဲထဲပၢ်တဂၤအမူဒါဒီး တမ့ၢ်ဝဲထဲမိၢ်တဂၤအမူဒါဒီး တမ့ၢ်ထဲဖိသ့ၣ်တဖၣ်အမူဒါဘၣ်နီၤ. ပဝဲကိးဒ်နီၢ်ဂၤဒဲးလၢအိၣ်လၢဟံၣ်တဖျၢၣ်အပူၤန့ၣ် ပအိၣ်ဝဲဒၣ်ဒီးမူဒါကိးဒ်နီၢ်ဂၤဒဲးန့ၣ်လီၤ. ထံကီၢ်တဘ့ၣ်အတၢ်ဒိၣ်ထီၣ်လဲၤထီၣ်အပူၤန့ၣ် စးထီၣ်သးလၢဟံၣ်ဖိဃီဖိတဒူၣ်အပူၤလီၤ. ဒီးပပှၤတဝၢအတၢ်ဒိၣ်ထီၣ်လဲၤထီၣ်စ့ၢ်ကီးန့ၣ် စးထီၣ်စ့ၢ်ကီးသးလၢဟံၣ်ဖိဃီဖိတဒူၣ်အပူၤလီၤ. ကစၢ်ယွၤအဘီအမုၢ် ဒီးကစၢ်ယွၤအတၢ် ကစၢ်ခရံာ်အတၢ်ဘၣ်သးဒီးယွၤ အဝဲအတၢ်သးခုကစီၣ်ကလၢထီၣ်ပှဲၤထီၣ်စ့ၢ်ကီးန့ၣ် စးထီၣ်စ့ၢ်ကီးဝဲသးလၢဟံၣ်ဖိဃီဖိတဒူၣ်အပူၤန့ၣ်လီၤ. ဟံၣ်ဃီန့ၣ် ဟံၣ်ဖိဃီဖိ မ့ၢ်တၢ်လၢအရ့ဒိၣ်ဒိၣ်မး. တဘျီဘျီန့ၣ် ခီဖျိလၢ ပၢ်သ့ၣ်တဖၣ်တပာ်သူၣ်ပာ်သးဘၣ်အဃိ, ခီဖျိမိၢ်သ့ၣ်တဖၣ်တဟံးမူဟံးဒါလၢပှဲၤဘၣ်အဃိန့ၣ်လီၤ. အဝဲဒၣ် တဘျီဘျီန့ၣ် ပၢ်န့ၣ်ကဘၣ်ဟံးမူဒါထဲအဝဲဒၣ် ခံလၢမိၢ်ကဘၣ်ဟံးမူဒါလီၤန့ၣ် ပၢ်ကဘၣ်ဟံးမူဒါထဲတဂၤန့ၣ် အိၣ်ဝဲစ့ၢ်ကီး. ဒီးလၢမိၢ် လၢပၢ်ကဘၣ်ဟံးမူဒါအဖီခိၣ်န့ၣ် မိၢ်စ့ၢ်ကီးန့ၣ် ကဘၣ်ဟံးမူဟံးဒါထဲတဂၤန့ၣ် အိၣ်ဝဲဒၣ်စ့ၢ်ကီးလၢဆၢကတီၢ်မုၢ်မဆါတနံၤညါအံၤလီၤ. အဃိန့ၣ် ပဝဲလၢမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပအိၣ်ဒီးမူဒါကိးဒ်နီၢ်ဂၤစုာ်စုာ်လၢ ဟံၣ်မုာ် ဟံၣ်တဖျၢၣ်အံၤကမုာ် ဒီးဟံၣ်တဖျၢၣ်အံၤကအိၣ်ဒီးတၢ်လီတၢ်ပှဲၤ ဟံၣ်တဖျၢၣ်အံၤန့ၣ် ကဘၣ်ဆိၣ်ဂ့ၤန့ၣ် ဒိးသန့ၤအသးလၢကစၢ်ယွၤအစုပူၤစ့ၢ်ကီးလီၤ. ပၢ်သ့ၣ်တဖၣ်မ့ၢ်ပာ်ဒိၣ်ကစၢ်ယွၤ, မိၢ်သ့ၣ်တဖၣ်မ့ၢ်ဆီၣ်လီၤသးလၢပှၤဖီလာ်ဒ်ကစၢ်ယွၤသိၣ်လိပှၤအသိး, ဒီးဖိသ့ၣ်တဖၣ်မ့ၢ်ဆူမိၢ်ဆူပၢ်ဒ်သိးကစၢ်ယွၤအသိးန့ၣ် ဟံၣ်အဝဲန့ၣ်ကမုာ်ဒီးဟံၣ်ဝဲန့ၣ်ကဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါကဆိၣ်ဂ့ၤပဝဲကိးဒ်နီၢ်ဂၤဒဲးတက့ၢ်.